Okay, ဒီပုၢ်ဒီဝဲၢ်ဂီၤလၢအဂ့ၤကိးဂၤဒဲးမ့ၢ်နီၤ, တဂီၤညါဒုး ပကလဲၤဝဲတၢ်ဂ့ၢ်တၢ်ကျိၤတၢ်ကစီၣ်ဒုး ဒီပုၢ်ဒီဝဲၢ်အါဂၤဒုးကသ့ၣ်ညါလီၤမ့ၢ်နီၤ, ဒီးပကတဲမၤလိၤလိၤလၢ တၢ်ကစီၣ်ဒုးအိၣ်ဒၣ်တၢ်ဂ့ၢ်တၢ်ကျိၤတခါလီၤ ဒီပုၢ်ဒီဝဲၢ်နီၤ, တၢ်ဂ့ၢ်တၢ်ကျိၤအဂၤဒုး ယတတဲစိာ်နီတမံၤဒံးဘၣ် တနံၤညါဒုး ဘၣ်မနုၤဃိ တၢ်ဂ့ၢ်တၢ်ကျိၤအဂၤသ့ၣ်တဖၣ်န့ၣ် မ့ၢ်ဒၣ်တၢ်ဒုးကစီၣ်လၢ အဂၤသ့ၣ်တဖၣ်ဒီးတၢ်ဘၣ်ထွဲခဲအံၤအဆၢကတီၢ်လၢတၢ်ကဲထီၣ်သးဒုး တဆံးတက့ၢ်ဒ်န့ၣ်လီၤ. သနာ်က့တၢ်ဂ့ၢ်လၢပှၤတနံၤညါလၢပကတဲအခိၣ်တီဒုးမ့ၢ်ဝဲဒၣ် လၢပသ့ၣ်ညါလၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်နီၤ သုးက့နီၣ်ဂံၢ် 7 သုးပာ်ဖှိၣ် ထီၣ်မၤန့ၢ်ဝဲဒၣ်နီၤ တၢ်လဲၤ ပယီၤသုးကလၢၤလံမ့ၢ်နီၤ, ခီပညီ အဝဲဒၣ်သုးမီၤစိရိၤ အဝဲခီၣ်ချ့သုးရ့ၣ် 24 အသုးရ့ၣ်ဝဲၤလီၢ်တၢ်လီၢ်မ့ၢ်နီၤ, ဒီးတၢ်လီၢ်ဖဲန့ၣ်အိၣ်ဝဲဒၣ်ဖဲကးတဲသဝီ အကပၤမ့ၢ်နီၤ, ပကတဲလၢကးတဲသဝီကပၤမ့ၢ်နီၤ, ခီပညီ တၢ်လၢတၢ်လဲၤသုးကလၢၤတဖျၢၣ်န့ၣ် ဒီပုၢ်ဒီဝဲၢ်နီၤ တအိၣ်လၢနီၣ်တယၢ်လူၢ်အခီၣ်ထံးဘၣ်, မ့ၢ်တဲန့ၣ် အအိၣ်လၢနီၣ်တယၢ်လူၢ်ကွၢ်လီၤမ့ၢ်နီၤ, ခီပညီလၢပကတဲလဲၣ် အဝဲကးတဲသဝီန့ၣ် အိၣ်လၢတၢ်ဘၢၣ်စၢၤယါန့ၣ်မ့ၢ်နီၤ, ဒီးဆိကမိၣ်ပှၤလၢအိၣ်လၢသ့ၣ်မီၤကူၣ်ကးတဲဘၣ်ဒီးသုတယာ်ဘၣ်လီၤမ့ၢ်နီၤ, ပှၤလၢလဲၤဘၣ်က့ၤဘၣ် လၢညါယလဲၤဟးဘၣ်တုၤတဘျီမ့ၢ်နီၤ ကးတဲန့ၣ်, လဲၤတုၤတဘျီ တဘျီခံဘျီညါ သနာ်က့လဲၤဟးလၢသ့ၣ်မီၤကူၣ်, သ့ၣ်မီၤကူၣ်လီၤဒုးဒီး ပလဲၤလိာ်ကွဲလၢကးတဲယါန့ၣ်, ပယီၤသုးန့ၣ်အိၣ်ဖဲန့ၣ် ဒီဒူၣ်ဒီထၢလီၤ, အိၣ်ဖဲတၢ်လူၢ်ခိၣ်န့ၣ်မ့ၢ်နီၤ, ခီပညီနမ့ၢ်အိၣ်လၢကၠီၤက့ထၣ်န့ၣ် ဟဲထီၣ်ဟဲထီၣ်ဟဲထီၣ် မ့ၢ်ဂ့ၤ, နအိၣ်လၢမဲၢ်လးကျဲဟဲလီၤတပၤမ့ၢ်ဂ့ၤမ့ၢ်နီၤ, ကျဲဖးဒ့လၢကဝၢ်လီၤဝဲဒၣ်ဖဲ အဝဲဒၣ်ကးတဲသဝီတချုးတုၤဖဲထံကျိပူၤဘၣ်န့ၣ် သ့ၣ်မီၤကူၣ်ကျိဘၣ်န့ၣ် နကွၢ်ဖဲတၢ်ပျိခိၣ်ဖိတဘိ စုထွဲကွၢ်ထီၣ်န့ၣ် ကါကျဲလဲၤထီၣ်ဖဲန့ၣ် အဝဲဆီလီၤပယီၤအကိဖဲန့ၣ်မ့ၢ်နီၤ လၢညါဖဲန့ၣ်, ဒီးနမ့ၢ်အိၣ်လၢကးတဲသဝီန့ၣ် နဘၣ်ကွၢ်ဃီၤဆူကၠီၣ်တဲၣ်ကီၢ်တကပၤန့ၣ် အဝဲအိၣ်ဖဲတၢ်ပျိခိၣ်ဖဲန့ၣ်မ့ၢ်နီၤ, ဒီးအဝဲဒၣ်ပယီၤသုးန့ၣ် အပယီၤအိၣ်ဖဲန့ၣ် လၢညါန့ၣ် အပှၤအိၣ်ဒီဒူၣ်ဒီထၢလီၤ ဒီပုၢ်ဒီဝဲၢ်မ့ၢ်နီၤ, လၢကးတဲကၠိကရၢၢ်ပူၤန့ၣ်အအိၣ်, ဒီးအဝဲသ့ၣ်ထီၣ်လ့လိၤက့ၤထီၣ်ဖဲနီၣ်တယၢ်လူၢ်န့ၣ် ဖဲဖဲန့ၣ်မ့ၢ်နီၤ, ဒီးတၢ်လီၢ်ဝဲဒၣ်ပတဲလၢ PC ဟီၣ်ကဝီၤတၢ်လီၢ်မျးကယၤဖိပှဲၤပတဲသ့လီၤ ဒီပုၢ်ဒီဝဲၢ်မ့ၢ်နီၤ, ဒီးသုးကလၢၤဝဲန့ၣ်ဟီဒုန့ၣ် အဝဲပသ့ၣ်ညါလၢဖျိးလံမ့ၢ်နီၤ, ဒီးတၢ်ဂ့ၢ်တၢ်ကျိၤအီၤဒုန့ၣ် မ့ၢ်ဝဲဒၣ်ဒ်အံၤမ့ၢ်နီၤ တၢ်ကစီၣ်ခိၣ်တီန့ၣ် အတဲဝဲဒၣ်လၢ KNU ဖၣ်ကီၢ်ရ့ၣ် လၢအမ့ၢ်ဝဲဒၣ် KNLA သုးက့နီၣ်ဂံၢ် 7 ဟီၣ်ကဝီၤ သုးမီၤစိရိၤနီၤ ခီၣ်ချ့သုးရ့ၣ် ခမရ 24 သုးရ့ၣ် ဒုးယၤဝဲၤလီၢ် တၢ်လဲၤသုးကလၢၤန့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးပာ်ဖှိၣ်ထီၣ်မၤန့ၢ်တ့ၢ်ဝဲဒၣ်ဖဲ မဟါတနံၤမုၢ်ဃ့ၢ်လီၤန့ၣ်လီၤ. ဒီးမၤန့ၢ်ဒီးစုကဝဲၤဒိၣ် စုကဝဲၤဒိၣ်တဖၣ်အချံအသၣ်အါအါဂီၢ်ဂီၢ်လီၤ. KNU ဖၣ်ကီၢ်ရ့ၣ်တၢ်ကြဲၢ်ကီၢ်ဆၣ်လၢအမ့ၢ်ဝဲ KNLA သုးက့နီၣ်ဂံၢ် 7 ဟီၣ်ကဝီၤ နီၣ်တယၢ်ကစၢၢ်ခီၣ်ထံး, တဲနီၣ်တယၢ်ကစၢၢ်ခီၣ်ထံးတဲသ့စ့ၢ်ကီးလီၤမ့ၢ်နီၤ, နီၣ်တယၢ်ကစၢၢ်ခီၣ်ထံးတၢ်လူၢ်ခိၣ်နီၤ သုးမီၤစိရိၤခီၣ်ချ့သုးရ့ၣ် 24 သုးရ့ၣ်ဒုးယၤဝဲၤလီၢ်သုးကလၢၤလၢအမ့ၢ်ဝဲဒၣ်တၢ်လဲၣ်သုးကလၢၤအံၤနီၤ တဲဝဲကိးလၢ တညၣ်ကၠိမ့ၢ်နီၤ, တညၣ်ကၠိမ့ၢ်အဝဲကိးဒ်လဲၣ်မတၤတကၠိလၢၤမ့ၢ်နီၤ, အိၣ်ဖဲတၢ်ပျိခိၣ်တပျိန့ၣ်မ့ၢ်နီၤ, ဖဲန့ၣ် ပှၤကိးလၢတၢ်လဲၣ်မ့ၢ်နီၤ, ကးတဲသုးကလၢၤလၢညါ ပကိးလၢကးတဲလီၤမ့ၢ်နီၤအံၤန့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တကပၤ စးထီၣ်ခးဝဲဒၣ်ဖဲလါမ့ၤ 9 သီ မုၢ်ဃ့ၢ်လီၤအဆၢကတီၢ်ဒီး ဒီးဖဲလါမ့ၤ 13 သီ 2025 မုၢ်ဃ့ၢ်လီၤဆၢကတီၢ်န့ၣ် တၢ်ဆၢကတီၢ်ယံာ်ဝဲ 4 သီခီဃီၤလၢ 5 သီဃၣ်ဃၣ်အတီၢ်ပူၤန့ၣ် တၢ်သ့ၣ်ညါဘၣ်လၢ ဖဲလါမ့ၤ 13 သီ 2025 မုၢ်ဃ့ၢ်လီၤဟါလီၤခီ 6 နၣ်ရံၣ် မံးနံး 20 န့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ထီၣ်မၤန့ၢ်ဝဲသုးကလၢၤဒီးတဖျၢၣ်လၢာ်ဒီး ရှဲပျီဝဲဒၣ်န့ၢ်ဝဲဒၣ်လံန့ၣ်လီၤ. တၢ်ထီၣ်ရှဲပျီသုးမီၤစိရိၤသုးကလၢၤ တၢ်မၤန့ၢ်ဝဲကျိဖးဒိၣ် 120 mm, 81 mm, 60 mm RPG ဒီး 40 mm အချံအသၣ်တဖၣ်အါအါဂီၢ်ဂီၢ်လီၤ. ဒီးစုကဝဲၤဒိၣ် စုကဝဲၤစံးခဲလၢာ်န့ၣ် တၢ်မၤန့ၢ်ဝဲဒၣ်ခဲလၢာ်အခိၣ် 30 ဘျဲၣ်ဃၣ်ဃၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ဘၣ်တၢ်မၤန့ၢ်စ့ၢ်ကီးဝဲဒၣ်န့ၣ်လီၤ. တၢ်ဂ့ၢ်အံၤအဖီခိၣ် KNLA သုးက့ 7 ပှၤဘၣ်မူဘၣ်ဒါတဂၤစံးဝဲဒၣ် ဒီးတဲဝဲဒၣ်ဒ်အံၤ, ထဲဒၣ်လၢ 120 mm အချံန့ၣ် ပမၤန့ၢ်န့ၣ် ထီၣ်ဘးလၢအဖျၢၣ် 70 ဘျဲၣ်ဃၣ်ဃၣ်န့ၣ်လီၤ. ဒီးကျိဖိ ကျိချံအဂၤဒီးပဂံၢ်တလၢာ်လၢၤဘၣ်, မ့ၢ်ပာ်တယာ်က့ၤဒုးအိၣ်လၢအဖျၢၣ်လၢကလးဆူဖီခိၣ်န့ၣ်လီၤ. ဘၣ်ဃးဒီးတၢ်လဲၣ်သုးကလၢၤအံၤ ကိးလၢတညၣ်ကၠိအံၤမ့ၢ်နီၤ, တၢ်လဲၣ်သုးကလၢၤအံၤန့ၣ် သုးမီၤစိရိၤအသုးဂံၢ်ဘါကအိၣ်ဝဲဒၣ် 45 ဂၤဃၣ်ဃၣ်အံၤ ဖဲ KNLA သုးပာ်ဖှိၣ်ထီၣ်မၤန့ၢ်ကွံာ်ဝဲသုးကလၢၤအံၤဒီး တၢ်ရှဲပျီဝဲအခါန့ၣ် တၢ်ထၢဖှိၣ်န့ၢ်ဝဲဒၣ်အဝဲသ့ၣ်သံကၠိၣ်န့ၣ် ကအိၣ်ဝဲဒၣ် 11 ကၠိၣ်, ဒီးတၢ်သ့ၣ်ညါဝဲလၢ သုးမီၤစိရိၤအပှၤအဂၤ 20 ဘျဲၣ်န့ၣ် ဃ့ၢ်ဖျိးပူၤဝဲဒၣ်န့ၣ် အဂၤ 30 ဘျဲၣ်ဃၣ်ဃၣ်န့ၣ် ဃ့ၢ်ဖျိးပူၤဝဲဒၣ်န့ၣ်လီၤ. ဒီးတၢ်ဖီၣ်သမူချုးဒုတအိၣ်နီတဂၤဘၣ်. သုးမီၤစိရိၤအပှၤတဖၣ်အံၤ ခီၣ်ဆၢပှၤဒူဒူဒီး ခီၣ်ဆၢပှၤဒူဒူအဃိ အဝဲသ့ၣ်တူၢ်ဝဲတကဲလၢၤဘၣ်အမဲာ်ညါမး အဝဲသ့ၣ်ဃ့ၢ်ဖျိးဝဲဒၣ်အဂ့ၢ်န့ၣ် ကအိၣ်ဝဲဒၣ်အဂၤ 30 ဘျဲၣ်ဃၣ်ဃၣ်န့ၣ် ပှၤဘၣ်မူဘၣ်ဒါအဝဲန့ၣ်စံးဝဲဒၣ်န့ၣ်လီၤ. သုးမီၤစိရိၤတၢ်လဲၣ်သုးကလၢၤအံၤ အိၣ်ဘူးဝဲဒၣ်ဒီး ကီၢ်ကၠီၣ်တဲၣ်ကီၢ်ဆၢ 7 မံၤလး ဒီးအဝဲ ပမ့ၢ်ကွၢ်န့ၣ် အိၣ်လၢမဲၢ်လးကရၢၢ်လီၢ်လံၤနီၤ, မဲၢ်လးကရၢၢ်လၢအဘူးတဘူးဒီးမဲၢ်လးကရၢၢ် တဲသ့စ့ၢ်ကီးဒီပုၢ်ဒီဝဲၢ်မ့ၢ်နီၤ. သနာ်က့ လၢ တၢ်လဲၤပယီၤသုးကလၢၤတဖျၢၣ်အံၤမ့ၢ်နီၤ မ့ၢ်အိၣ်လၢဘဲကျိးန့ၣ်မ့ၢ်နီၤ, မ့ၢ်အိၣ်လၢဘဲကျိး တမ့ၢ်လၢ zone A zone B လၢ zone C တပၤန့ၣ် နစးထီၣ်ဟးလၢဂီၤခီ 4 နၣ်ရံၣ်န့ၣ် တုၤလၢအဝဲဒၣ်သ့ၣ်မီၤကူၣ်န့ၣ် ဒီပုၢ်ဒီဝဲၢ်လၢညါပဟးလၢခီၣ်မ့ၢ်နီၤ, ခီပညီ ဟးဒီနံၤန့ၣ် ဘၣ်ဟဲတနံၤကျဲညါလၢခီၣ်န့ၣ်မ့ၢ်နီၤ, အဝဲန့ၣ်ဟးလၢပှၤနီၣ်တပျူၤလဲၤလဲၤန့ၣ် အဝဲဒၣ်ဒိၣ်ထီၣ်သီလဲၤလဲၤန့ၣ် ဟးလၢခီၣ်စးထီၣ်ဟးလၢမဲၢ်လးဒဲကဝီၤန့ၣ် ခီထီၣ်အဝဲဒၣ်မဲၢ်လးဒဲကဝီၤလီၤ ခီထီၣ်ကစၢၢ် တၢ်လူၢ်ဝံၤလီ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 ၤဝံၤလီၤန့ၣ် ဟဲဃီၤဟဲဃီၤတုၤလၢထံကျိကီၢ်ဆၢလီၤဒုဒီး ခီပညီအဝဲဒၣ် အဝဲပဒၢးထီၣ်ချံန့ၣ် ဒၢးထီၣ်ချံဒီး ဖဲတုၤဖဲမဲၢ်လးကရၢၢ်န့ၣ် တုၤဖဲမဲၢ်လးဝံၤလီၤဒုဒီး ပတဒၣ်လီၤနီၤ ဟဲလီၤ အဝဲဟဲလီၤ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  ဒီးလဲၤလီၤတုၤလၢသ့ၣ်မီၤကူၣ်နီၤ သ့ၣ်မီၤကူၣ်န့ၣ် တၢ်ခံးန့ၢ်ပှၤဆိယ့လီၤ ဒီပုၢ်ဒီဝဲၢ်နီၤ ဘၣ်တနံၤကျဲမုာ်မုာ်ညါမ့ၢ်နီၤ တၢ်မ့မ့ၢ်ခဲခဲဒု အညီလီၤမ့ၢ်နီၤ ဒၢးစကဲးဒၢးကါဒု ဆိကမိၣ် ကအိၣ် 1 နၣ်ရံၣ်ဘျဲၣ်ဘျဲၣ် 2 နၣ်ရံၣ် ကၠူကတၢၢ်ဒ်န့ၣ်လီၤမ့ၢ်နီၤ တဲလၢအယံၤန့ၣ် သနာ်က့မ့မ့ၢ်လၢကးတဲဒီး အဝဲဒၣ် အဝဲကၠီၤက့ထၣ်ဒု ဆိကမိၣ် အအိၣ်ဘၣ် 1 နၣ်ရံၣ်ဒုတအိၣ်တဝၢ်ဘၣ် မ့မ့ၢ်ကျဲလၢအဂ့ၤန့ၣ်မ့ၢ်နီၤ နီတစဲးကဲးနီတကါန့ၣ်မ့ၢ်နီၤ အဝဲဒၣ်န့ၣ် သနာ်က့န့ၣ် မ့မ့ၢ်လၢကးတဲလိၤလိၤဒီးအဝဲဒၣ် မဲၢ်လးကရၢၢ်လီၢ်လံၤန့ၣ်ဒု ဖဲဖုထံမီၤတၢ်လီၢ်န့ၣ်ဒု အဝဲမၤသး အိၣ်ဒုအိၣ်တစဲး နဘၣ်လဲၤဒုဘၣ်လဲၤတစဲးဖိညါ ဒီပုၢ်ဒီဝဲၢ် ဘၣ်တလဲၤမုာ်မုာ်မ့ၢ်နီၤ မ့ၢ်တဲတစဲးဖိဘၣ်တလဲၤမုာ်မုာ်ညါအံၤ ဟဲလီၤဟဲလီၤကယီယီမ့ၢ်နီၤ OK ဒ်လဲၣ်ပကတဲလၢထီဒီပုၢ်ဒီဝဲၢ်မ့ၢ်နီၤ သနာ်က့ကျဲဒုအါဘိမးဖဲန့ၣ် ပှၤအါဂၤဒီးကလ့ၣ်လိၤဝဲတၢ်လီၢ် သီအိၣ်တၢ်လီၢ်လီၢ်လံၤအိၣ်ခီပညီတၢ်လီၢ် သီဒီးပှၤလ့ၣ်လိၤကျဲလၢညါကျဲလီၢ်ဒီးနလ့ၣ်လိၤညါ တလးအီၣ်ကိးဘၣ်န့ၣ် တလးအီၣ်ဘၣ်န့ၣ် ပဆိကမိၣ်တအိၣ်လၢၤဘၣ်ခဲဒုလၢညါန့ၣ် လ့ၣ်လိၤခါန့ၣ် အိၣ်ဒီးတလးအီၣ်ထူၣ်အိၣ်ဒံးမ့ၢ်နီၤ ဖဲန့ၣ်ခါန့ၣ် ငြိမ်းချမ်းရေး တောက်တောက်လီၤဖဲန့ၣ် ငြိမ်းချမ်းရေး ထးအီၣ်သီသီမ့ၢ်နီၤ အဝဲ အဃိသတးဒီး တဲဝဲဒၣ်တၢ်လီၢ်တၢ်ကျဲဝဲန့ၣ် ဒီးအိၣ်စီၤစုၤဝဲဒၣ်ဒီးနွံမံၤလး ခီပညီနွံတၢၢ်မ့ၢ်နီၤ ခိၣ်နမံၤ လၢကီၢ်ကၠီၣ်တဲၣ်လိၤလိၤဖဲန့ၣ်မ့ၢ်နီၤ အဝဲလိၤလိၤဖဲန့ၣ် တဲဝဲဒၣ်ဒ်န့ၣ်မ့ၢ်နီၤ ဒီးသုးမီၤစိရိၤသုးကလၢၤဝဲအံၤန့ၣ် တဲဝဲဒၣ်မ့ၢ်နီၤ ဖဲတၢ်ထီၣ်ခးဝဲ သုးမီၤစိရိၤသုးကလၢၤကတီၢ်န့ၣ် သုးမီၤစိရိၤကဘီယူၤန့ၣ် ဟဲခးလီၤတၢ်တဘိယူၢ်ဃီ တကးဘၣ်အမဲာ်ညါန့ၣ် တဲဝဲဒၣ် လၢလါမ့ၤ 14 သီ 2025 ဂီၤခီအဆၢကတီၢ်ဒၣ်လဲာ်န့ၣ် သုးမီၤစိရိၤန့ၣ် ဟဲခးလီၤဒံးဝဲတၢ်ဒီးကဘီယူၤအိၣ်ဒၣ်လွံၢ်ဘျီဒ်န့ၣ်လီၤ. တၢ်ဒုးကတီၢ်ပှၤသဝီဖိတဖၣ်လဲၤဃ့ၢ်အိၣ်ဝဲဒၣ်ဆူ ကီၢ်ကၠီၣ်တဲၣ်တကပၤဖဲ မဲၢ်လးထၣ်သဝီဒီး ကၠီၣ်တဲၣ်သုးပှၤဘၣ်မူဘၣ်ဒါတဖၣ်ဒုးတူၢ်လိာ်ကဟုကယာ်ပာ်စၢၤ အဝဲသ့ၣ်အိၣ်ဝဲဒၣ်န့ၣ်လီၤ. ဒီး အဝဲဒၣ်ပသ့ၣ်ညါလၢ အဝဲဒၣ်တၢ်ဒုးကတီၢ်ဝဲအီၤဒ်န့ၣ် လၢကညီတၢ်ကစီၣ်တပၤဒုးတပာ်ဖျါဘၣ် သနာ်က့တၢ်ကစီၣ်လၢလူၤပိာ်ထွဲက့ၤန့ၣ် အဲၣ်ဒိးတဲပၠးဒီပုၢ်ဒီဝဲၢ်လၢတၢ်ဒုးဘျီဝဲအံၤအဖီခိၣ်န့ၣ် သုးမီၤစိရိၤဒုးသံဝဲ 11 ဂၤ ဘၣ်ဆၣ်သနာ်က့လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်န့ၣ် သုးရ့ၣ် 101 န့ၣ် အပှၤန့ၣ်သံဝဲတဂၤစ့ၢ်ကီးသ့ၣ်ညါဘၣ်ဒ်န့ၣ်မ့ၢ်နီၤ တၢ်ဘၣ်ဒိဘၣ်ထံးဒုးတဆံးတက့ၢ်ဒုးအိၣ်လီၤမ့ၢ်နီၤ သုးဖိဂၤဒုး ဘၣ်ဒိဘၣ်ထံးတၢ်ဒုးတၢ်ယၤဒုး တဘၣ်နီၣ်တစဲးဘၣ် တဘၣ်နီၣ်တက့ၢ်ဘၣ်ဒုးတသ့ဘၣ် အိၣ်လီၤ ဘၣ်ဆၣ်သနာ်က့လၢအသံဒုးသံဝဲတဂၤစ့ၢ်ကီးမ့ၢ်နီၤ ဟ့ၣ်လီၤသးန့ၣ်လီၤ. ဒီးဆၢကတီၢ်ခဲအံၤန့ၣ်လၢသုးက့နွံ ဟီၣ်ကဝီၤ ပမ့ၢ်တဲလၢသုးက့နွံဟီၣ်ကဝီၤဖဲတၢ်ကြဲၢ်ကီၢ်ဆၣ် ကီၢ်ဆၢဟီၣ်ကဝီၤန့ၣ် သုးမီၤစိရိၤသုးကလၢၤဒုး အိၣ်တီၢ်ဒံးဝဲသၢဖျၢၣ် ဒ်သိးနီၣ်တယၢ်လူၢ် မီၤကွံလူၢ် ဒုးအိၣ်ဒံးဝဲဒၣ်ဒီးမဲၢ်လးကရၢၢ်သ့ၣ်တဖၣ်မ့ၢ်နီၤ တၢ်တဖၣ်န့ၣ်အိၣ်ဒံးမ့ၢ်နီၤ အဝဲသုးမီၤစိရိၤသုးကလၢၤန့ၣ် ခီပညီဖဲမီၤဖိက့ၢ်ဒ်န့ၣ်မ့ၢ်နီၤ မဲၢ်လးကရၢၢ်သဲးအဝဲဒၣ် မီၤကွံလူၢ်ဒုးအိၣ်ဒံး နီၣ်တယၢ်လူၢ်အီၤတဖျၢၣ်န့ၣ် ယဆိကမိၣ်န့ၣ် အမ့ၢ်ဃ့းဒ်ကဃ့းကတၢၢ်လၢနီၣ်တယၢ်လူၢ်တဖျၢၣ်ဒီပုၢ်ဒီဝဲၢ်မ့ၢ်နီၤ ဘၣ်မနုၤဃိလဲၣ် တၢ်လၢနီၣ်တယၢ်လူၢ်တဖျၢၣ်အီၤဒ်န့ၣ် အဝဲ အိၣ်တၢ်လီၢ်ဒီးအပိၢ်ဘၣ်တစဲး အဝဲဒၣ်နီၣ်တယၢ်လူၢ်တဖျၢၣ်န့ၣ်အီၤဒ်န့ၣ် အဝဲန့ၣ်ဒုးဃ့းဒုးဃ့းဒိတစဲး သနာ်က့ မ့မ့ၢ်လၢမီၤကွံလူၢ်ဒီးမဲၢ်လးကရၢၢ်ခါန့ၣ် အိၣ်လၢကီၢ်ဆၢတ့ၢ်တ့ၢ်ဒုး လၢယဲၢ်တဂၤတၢ်ထံၣ်ဒုးအစ့ၢ်ကီးကဟဲလူၤအီၤလၢခီၣ်ဒီးတညီဘၣ် ကဲနဲၣ်အဝဲဒၣ်တၢ်ဖဲ တၢ်လဲၢ်တဖျၢၣ်အံၤမးနီၤ သညၣ်ကၠိတဖျၢၣ်အံၤမးန့ၣ် အနီၢ်နီၢ်န့ၣ် အစ့ၢ်ကီးန့ၣ်အိၣ်ဖဲနီၣ်တယၢ်လူၢ်အဖီခိၣ်လီၤ. အမ့ၢ်လၢညါန့ၣ် မ့ၢ်ဟဲလီၤကျဲလၢ နီၣ်တယၢ်လူၢ်ကျဲဟဲလီၤဖဲကးတဲန့ၣ် ကါကျဲဘူးနီၢ်ဆါလီၤဖဲန့ၣ် ဟဲလီၤဖူလီၤဝဲတၢ်တၢ်လီၤ. ဟဲလီၤမးတဘူၣ်လၢၤဘၣ်ဒီး ယဆိကမိၣ်ဒီး တၢ်ဘၣ်ကိၢ်တၢ်ဘၣ်ဖးနးညါနီၤ. လၢညါန့ၣ် အသုးန့ၣ် 40 ကးဘၣ်ဒီပုၢ်ဝဲၢ် အဝဲလၢယသ့ၣ်ညါန့ၣ်မ့ၢ် ဖဲသညၣ်ကၠိတဖျၢၣ်အံၤနီၤ အသုးလၢညါန့ၣ် အိၣ်လၢ 60 70 ညါ ဒီဒူၣ်. ဘၣ်မနုၤဃိလဲၣ် ပလဲၤထူဘၣ်ဘီဖဲကးတဲန့ၣ်မ့ၢ်နီၤ ကးတဲန့ၣ် ပလဲၤလိာ်ကွဲန့ၣ် ကဘၣ်ဖဲ 27 ဧါဖဲန့ၣ်မ့ၢ်နီၤ 26 27 ဆၢကတီၢ်ဖဲန့ၣ် ပလဲၤလိာ်ကွဲခါန့ၣ် အသုးဒီဒူၣ်ဖဲန့ၣ် အသုးဟဲထူဘီလိဖဲန့ၣ် ပျံၤဒံပရကဒီးနီၤ ဝ့ၢ်ဝီၤဒီးကါဖးမုၢ်ကါဖးဘီဖဲကးတဲကၠိကရၢၢ်ပူၤန့ၣ် အိၣ်လၢအအိၣ်ဖဲတၢ်လူၢ်ခိၣ်န့ၣ် ဟဲလီၤအိၣ်ယံၤ လၢနီၣ်တယၢ်လူၢ်ဒီးဟဲထီၣ်အိၣ်ယံၤ ထီၣ်ထီၣ်လီၤလီၤဖဲန့ၣ်လီၤမ့ၢ်နီၤ. ဒီးခဲခဲလီၤ ခီဖျိလၢတၢ်ဒုးတၢ်ယၤဆၢကတီၢ်အတၢ်ဟးစံၣ်လံတနီၤလံတနီၤလီၤဒီး အတၢ်အိၣ်တီၢ်ဝဲဒၣ်လၢ 40 ဘျဲၣ် ဒီးအသုးလၢစံၣ်ဖျိး 30 ဘျဲၣ်အံၤဒီး ကနၣ်ဃီၤဒီးကစံၣ်ဃီၤထီၣ်ဝဲဒၣ်လၢနီၣ်တယၢ်လူၢ်တကပၤ ဘၣ်တဘၣ်မ့ၢ်နီၤ. ဒီးအဝဲ ကစံၣ်ဃီၤထီၣ်ဝဲလၢနီၣ်တယၢ်လူၢ်ကျဲ, မ့ၢ်စံၣ်ဝဲကျဲဒီးကဘၣ်ဖူလီၤဝဲဒၣ်လၢထံကျိလၢတၢ်လီၢ်ခံတပၤန့ၣ်လီၤ. မ့မ့ၢ်လၢလၢတပၤဒီး အကဟဲစံၣ်လၢကးတဲသဝီပူၤဒီး စံၣ်ဝဲဘၣ် စံၣ်ဝဲဘူၣ်ဘၣ်ဆိကမိၣ်, ဘၣ်မနုၤဃိလဲၣ် သ့ၣ်မီၤကူၣ်ကျိဖဲန့ၣ် အိၣ်တဘိ ထံကျိဘိဆံးလီၤလၢလဲၤယူၤခးအီၣ်ဘၣ်ညၣ်စ့ၢ်ကီး, သနာ်က့ထံကျိလၢအက့ၤထီၣ်ဝဲဒၣ်လၢဝဲဘိယကိးမံၤဘၣ်ဘၣ်, ဒီးအဝဲဒၣ် ပကတဲလဲၣ် အဝဲ စံၣ်ထီၣ်စံၣ်လီၤဒီး ကလဲၤစံၣ်ဝဲဒီး ကစံၣ်လီၤလၢမီၤကွံလူဒီး ကဘၣ်စံၣ်ဝဲပှၤတဃဲၤညါ မ့ၢ်စံၣ်တုၤလၢမီၤကွံလူဒီး ကဘၣ်စံၣ်ဝဲတဖၢမီၤမုာ်မုာ်နီၤ အဝဲန့ၣ် ကဘၣ်စံၣ်ဝဲတဘျုးသီညါ ယဆိကမိၣ်ကဟးမံဝဲတၢ်ကပိာ်တၢ်ကပၤ ဖဲကၠီၤက့ၣ်ကျိ ကပိာ်ကပၤတၢ်ပၢ်လီၤမးနီၤ, အဝဲ ဖဲတၢ်အုးကျိ တၢ်အုးက့ၤထၣ်တၢ်ပၢ်န့ၣ်မးနီၤ ကၠီၤက့ၣ်ထၣ်တၢ်ပၢ်န့ၣ်ဒီး အဝဲလဲၤတတုၤလီၤ တနာ်က့ အဝဲကဟးစံၣ်ခွဲးခွးဝဲတၢ်ပၢ်လီၤ ဆိကမိၣ်တလဲၤစံၣ်ယံာ်ယံာ်လၢၤဘၣ်တၢ်တဒူၣ်အံၤဒီး, ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ် အဝဲဒၣ်ပတယာ်ဒီးပတဲလီၤမးနီၤ, အဝဲ မ့မ့ၢ်လၢသုးမီၤစိရိၤဒီး ကဘီယူၤတၢ်ဟဲခးလီၤတၢ်အဖီခိၣ်ဒီး လၢကးတဲသဝီဒီး သ့ၣ်ညါလၢ ကၠိ မ့ၢ်လၢဟံၣ်ဃီတနီၤဒီးဟးဂီၤဝဲဒၣ်အိၣ်မးနီၤ, ဟံၣ်ဃီတနီၤဒီးဟးဂီၤဝဲဒၣ်အိၣ်ဝဲဒၣ်နီၤ, အဝဲဒၣ် လၢယလဲၤဟးဘၣ်လၢညါခါဒီး တၢ်ပစၢၤအိၣ်တစဲးမးနီၤ သ့ၣ်မီၤကူၣ်ဒီးကးတဲဒီး ပှၤလၢအိၣ်လၢသ့ၣ်မီၤကူၣ်ကးတဲဒီး သ့ၣ်ညါဝဲလီၤ ဘၣ်မနုၤဃိလဲၣ်, အဝဲ လၢညါ သ့ၣ်မီၤကူၣ်ကးတဲဘၣ် ပယီၤဟဲဒွဲၣ် ပယီၤဟဲမၤဟးဂီၤခဲခဲန့ၣ် အါတက့ၢ်ပှၤလဲၤစံၣ်အိၣ်လၢကမီၤလ့ခိၣ်သဲးမးနီၤ, ပှၤဟဲထီၣ်စံၣ်အိၣ်လၢကမီၤလ့ခိၣ်တနီၤ ဟဲထီၣ်စံၣ်အိၣ်လၢၡိလူၢ်တနီၤ, ၡိလူၢ်လၢတမ့ၢ်လၢအဝဲဒၣ် အဝဲလၢပကတဲလဲၣ် ကီၢ်ဆၢကါကျဲအဖီခိၣ် အၡိလူၢ်လၢအဝဲဒၣ်လ့ချၢလၢဘဲကျိးစံးဝဲအံၤ လ့ချၢၡိလူၢ်တနီၤ, ဒီးအါတက့ၢ်ပှၤသ့ၣ်မီၤကူၣ်ကးတဲန့ၣ် ဟဲအိၣ်ဝဲဒၣ်ဖဲမဲၢ်လးဒဲကဝီၤကီးဒိၣ်စံအပူၤန့ၣ်မးနီၤ, ကီးဒိၣ်စံ လီၤဆီဒၣ်စံတရံ ဒီးအဝဲစံတရံ A စံတရံ B န့ၣ် ပှၤသ့ၣ်မီၤကူၣ်ကးတဲအါကတၢၢ်လီၤဝဲန့ၣ်, လၢသ့ၣ်ညါဝဲန့ၣ် အါကတၢၢ်လီၤဝဲန့ၣ် ဒီးပှၤလၢအိၣ်ဘၣ်ဖဲန့ၣ်မးနီၤ, တနာ်က့ဒီပုၢ်ဒီဝဲၢ်လၢအိၣ်ဘၣ်လၢအကစၢ်သဝီဘၣ်ဒီးသ့ၣ်ညါဝဲအါန့ၢ်ပှၤမးနီၤ, အိၣ်ဒၣ်ယဲယလဲၤဟးလီၤလၢညါ, တၢ်မ့ၢ်ကးတဲသဝီဒီး ယတလဲၤမံအီၤဘၣ်, လဲၤလိာ်ကွဲဘၣ်ဒီးလဲၤထူဘၣ်ဘီ လဲၤလိာ်ကွဲဘၣ်ဒ်န့ၣ်အိၣ်, တနာ်က့လဲၤမံဘၣ်လၢသ့ၣ်မီၤကူၣ်တကပၤတအိၣ်မးနီၤ, ဘၣ်မနုၤအဃိလဲၣ်အီၤဒီး လၢတမုၢ်တခွါထီၣ်မုၢ်ထီၣ်ပှၢ်သဲး ဘူးတံၢ်အိၣ်ဖဲန့ၣ်အိၣ်ယံမးနီၤ, လဲၤဟးဘၣ်ဖဲန့ၣ် ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ်မးနီၤ, အဝဲဒၣ် အဝဲပကတဲယလဲၣ်, အဝဲဒၣ် သုးမုၢ်သကိးသဲးလၢညါဖဲအိၣ်ဒီဒူၣ်လီၤ, အဝဲသ့ၣ်တၢ်ကိၢ်ခါန့ၣ် အသ့ၣ်ဟဲထီၣ်အိၣ်ကၠိလၢဒဲကဝီၤ, ဒီးတၢ်မ့ၢ် အဝဲဒၣ်ပတၢ်စူၤလီၤန့ၣ် ဟဲထီၣ်အိၣ်ကၠိဒဲကဝီၤ, တၢ်မ့ၢ်ကိၢ်န့ၣ် အဝဲသ့ၣ်က့ၤလီၤအိၣ်ဒၣ်ဖဲ မးနီၤ, အဃိသတးဒီးဒ်လဲၣ်ဒ်လဲၣ်အီၤဒုဒီး သုးကလၢၤဝဲအံၤန့ၣ် ပသ့ၣ်ညါဘၣ်လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် အဝဲသုးက့နွံထီၣ်မၤန့ၢ်ဝဲဒၣ်လၢာ်လံနီၤ, ဒီပုၢ်ဒီဝဲၢ်မးနီၤ. အသုးကလၢၤမ့မ့ၢ်လၢ နီၣ်တယၢ်တဖျၢၣ်အံၤဒုး မၤသးတၢ်စံးဒုးပံၤတက့ၢ်နီၤ, နာ်က့ဒ်လဲၣ်ဒ်လဲၣ်ဒုးအခါဘၣ်န့ၣ် လွဲလီၤ ဒီပုၢ်ဒီဝဲၢ်မးနီၤ. အဝဲ ဒ်လဲၣ်ဒ်လဲၣ်အီၤဒုဒီး အဝဲတၢ်ဂ့ၢ်တၢ်ကျိၤ တၢ်ကစီၣ်လၢအဂုၤအဂၤမ့ၢ်အိၣ်တမံၤမံၤအီၤဒီး ပကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ်လၢခံန့ၣ်လီၤ. သနာ်က့ခဲခဲအံၤလၢ အဝဲဒၣ် ပသ့ၣ်ညါဘၣ်စ့ၢ်ကီးလၢအဝဲဒၣ် အ့ရှါကျဲမုၢ်တကပၤဒီး တၢ်ဒုးဖးန့ၢ်ဒံးလီၤ. တၢ်ဒုးဒုး တလီၤကယၤနီတစဲးဘၣ်နီၤ, တလီၤကယၤနီတစဲးဘၣ်. ဒီးအဝဲဒၣ်တၢ်ဒုးတၢ်ယၤဒုးအဆူၣ်ဒံးဖးဒိၣ်ဒံးမးနီၤ. အဝဲဒၣ်ဘၣ်မနုၤအဃိလဲၣ် ခဲခဲအံၤလၢ အဝဲဒၣ် ကိးနွဲဟီၣ်ကဝီၤတၢ်လီၢ်သ့ၣ်တဖၣ်န့ၣ်ဒုး တၢ်ဒုးဒုးဃံးဃီၣ်ဒီၣ်ဒံးလီၤ. အဝဲဒၣ်ပကတၢ်ဒုးဆူၣ်နီၤ, ပတၢ်ဒုးတကလီၤကယၤဘၣ်နီၤ, ဒီးတၢ်ဒုးန့ၣ်ဖးဒိၣ်ဖး တၢ်ဒုးန့ၣ်ဆူၣ်ဝဲဒၣ်ဒံးအဃိသတးဒီး တုၤလၢခဲအံၤန့ၣ်ဒီး ပကတဲမးလၢအဝဲဒၣ်ကီးတရံးဒီး မၠၣ်ဝတံၤအ့ရှါန့ၣ် တၢ်ဒုးဆူၣ် ဒီးလၢသုးက့သၢဟီၣ်ကဝီၤနာ်က့ သုးမီၤစိရိၤကဘီယူၤတၢ်ခးလီၤတၢ် ဒိၣ်ဒိၣ်မုၢ်မုၢ်အိၣ်ဝဲဒၣ်န့ၣ်လီၤ. နီၣ်တယၢ်သုးကလၢၤတဖျၢၣ်အံၤန့ၣ် အိၣ်တီၢ်နီၣ်တယၢ်သုးကလၢၤတဖျၢၣ်အံၤဒုး တ့ထီၣ်ပၠးလၢဃိၣ်နီၢ်ဆါန့ၣ်မး ဒီပုၢ်ဒီဝဲၢ်မးနီၤ, မ့ၢ်လၢညါန့ၣ် ပကွၢ်ယခိၣ်တအိၣ် ပှၢ်တၢ်တဖျၢၣ်ဒုး မ့ၢ်ဖျိးဒီးအယၤနီၤ အဝဲမၤဝဲဒၣ် အဝဲနီၣ်တယၢ်တၢ်ကစခါတဖျၢၣ်အီၤဒုးန့ၣ် ပကတဲယၤလဲၣ် အဝဲသ့ၣ်ဆီလီၤဝဲဒၣ် တၢ်လီၢ်ဒီးဃ့းဒိၣ်န့ၢ်ဒံးမုၢ်ကီးတဖျၢၣ်ဖးဒိၣ်ညါ အဒ့အကြၢးအါမးတၢ်အံၤ အိၣ်ဝဲဒၣ်တၢ်လူၢ်ပိာ်မီၤန့ၣ် ထီဝဲဒၣ်တပၤတဒ့လီၤဝဲ တၢ်တဖျၢၣ်အံၤဆိကမိၣ်န့ၣ် အဘျုးဟးဒိၣ်ကတၢၢ်န့ၣ် ကဘၣ်မ့ၢ်လၢတၢ်တဖျၢၣ်အံၤလီၤ, လၢနီၣ်တယၢ်တဖျၢၣ်အံၤ အဝဲဘျုးဟးပှၢ်နၢ်လီၤဝဲ ဒီးဒီပုၢ်ဒီဝဲၢ်တဖၣ် သုမ့ၢ်အဲၣ်ဒိးသ့ၣ်ညါအီၤဒုးန့ၣ် ဟီၣ်ကဝီၤတၢ်လီၢ်လၢအိၣ်တီၢ်သ့ၣ်တဖၣ်အီၤဒုးန့ၣ် နီၣ်တယၢ် မီၤစိရိၤသုးကလၢၤနီၤ အိၣ်လၢအဝဲဒၣ် KNU ဖၣ်အၣ်ကီၢ်ရ့ၣ်တၢ်ကြဲၢ်ကီၢ်ဆၣ်ပူၤန့ၣ် သုတဆီၣ်လီၤဖဲဝဲဒၣ် နကွၢ်လၢ Google Map န့ၣ်ဖျါလီၤ. နဆီၣ်လၢနီၣ်တယၢ်ကစၢၢ်န့ၣ် လၢကညီကျိာ်န့ၣ် နဆီၣ်မ့ၢ်ဘၣ်န့ၣ် အဖျါလၢဘၢဃီလီၤ. အဝဲန့ၣ်ဖဲန့ၣ် မီၤစိရိၤအသုးကလၢၤအိၣ်ဖဲလဲၣ် အတၢ်လီၢ်အိၣ်ဖဲလဲၣ် အတီၤအိၣ်ပှဲၤကထၢလဲၣ် ဖျါခဲလၢာ်နီၤ အတီၤဒုး တီၤဒုးတီၤဝဲဒၣ်ခံကထၢ သၢကထၢ ဒီးစၢၣ်သ့ၣ်မညီမတၤအိၣ်ခဲလၢာ်န့ၣ်လီၤ. နာ်က့အီၤဒုးဒီးဒ်လဲၣ်ဒ်လဲၣ် တၢ်ဂ့ၢ်တၢ်ကျိၤတနံၤညါဒုး ဒီပုၢ်ဒီဝဲၢ် ထဲအံၤလီၤ. အဃိသတးဒီး နီၣ်တယၢ်တဖျၢၣ်ဒီး အတၢ်ကၠီၤစုၤဒုးကၠီၤစုၤဖးယံၤဖိညါစဲး ကဘၣ်ဟဲလီၤဝဲတၢ်ဒ့တၢ်တြီၤမးနီၤ. ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ် အဝဲဒၣ်ပကထံၣ်လိာ်က့ၤသးလၢတၢ်ကစီၣ်လၢခံတဘျီ လၢတၢ်ဂ့ၢ်တၢ်ကျိၤမ့ၢ်လီၤတူၢ်လီၤဆီတမံၤမံၤမးနီၤ. ခဲအံၤဒုး ထဲအံၤပာ်စၢၤန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဝဲန့ၣ်ဟါနၤလၢအဂ့ၤခဲလၢာ်နီၤ.